ကဲ, ဟဲတုၤလၢပှၤဆဲလံ, ဟဲတုၤလၢပှၤဆဲလံ ပကလဲၤပှ့ၤန့ၢ်မီကွံအ border, အတၢ်အီၣ်တနံၤညါအံၤ ဟုသးအတဲ 10, ဟုသးအိၣ်လၢန့ၣ်, ဟုသးတဲ 10 သိခံဖါ, ညၣ်ဒၢခံကး တၢ်စ့တကလးလီၤနီၤ, ဒီးဆိကမိၣ်, ဆိကမိၣ် 3 ကံလိ, ဝံၤဘျီန့ၣ် မတၤဒ်လဲၣ် မ့ၢ်ကီး, အံသၣ်, ဆိကမိၣ်, ဒီးအံသၣ်ဒီးဆိကမိၣ် ခဲကီးပကဘၣ်တီၣ်တၢ်လၢကါပူၤ စ့တကလးန့ၣ် ဘၣ်ယၤအိၣ်တ့ၢ်က့ၤ 5 ဘးက့ၤလၢနၤ, 5 ဘးအိၣ်ပှဲၤတၢ်တန့ၢ်လၢၤနၤ, လၢကါပူၤလီၤ လၢန့ၣ်လီၤ, တ့ထီၣ်တပျၢ်လၢကါပူၤန့ၣ်လီၤ. မ့ၢ်အဝဲ, ပှၤဘၣ်မူဘၣ်ဒါလၢ border ဟဲအိၣ်ခိးပှၤက့ၤ တၢ်မ့ၢ်တၢ်ဃီဟဲတုၤကဘှီက့ၤ အဝဲက့ၤတုၤဘၣ် တီထီၣ်ဟုသးလံ, တီထီၣ်ဟုသး တီထီၣ်ဟုသး, ဝဲတၢ်ဒုးတဂၤတဂၤတခွးခွးလီၤ မ့ၢ်တၢ်မတၤဒ်လဲၣ်, တဂၤဂၤတခွးခွးလီၤ ကဲခု တီကဟုသးထၢၣ်ယၤဒ်လဲၣ်, လၢန့ၣ်န့ၣ်, ဟုသးတဲ 10, ပလဲၤမ့ၢ်တုၤလၢန့ၣ်ဘၣ်ပက, အဝဲဒၣ်ဒိတၢ်ဂီၤမူတပျၢ်ကဒီး, တၢ်မၤစၢၤတခါညါအံၤ, အဝဲဒၣ်ဟဲလၢကီၢ် Australia တီထီၣ် တီထီၣ်, အပှၤ ပှၤတီပျၢ်ဒံး ဟဲတုၤလံနၤ ပှၤတီပျၢ်ဒံး, ပှၤဖိခုကၠီၤထီၣ်လံ ဖိခုကၠီၤထီၣ်လံ, အဝဲဖိခုကၠီၤထီၣ်လံ လဲၤတီကၠီၤအံၤ မၤမီၤပူၤလံန့ၣ်, ဂဲၤကလၢာ်, ဂဲၤကလၢာ် မ့ၢ်ချ့န့ၣ် တတီဘၣ်လၢၤဘၣ်, ပှၤကၠီၤထီၣ်ကၠီၤထီၣ်လၢာ်လီၤ, ပကမၢကၠီၤထီၣ်က့ၤလၢာ်, မ့ၢ်ချ့ကလၢာ်လီၤန့ၣ် အဝဲသရၣ်ဒံနိ သရၣ်ဒံနိ, YouTuber ပှၤတဲလၢတဂ့ၤလီၤ ယဲဘၣ်ဘျီယသးတဂ့ၤဒၣ်ဘၣ်, ပှၤတဲလံလီၤ, ဘၣ်မၤဒိးကွၢ်ခီယၤ တီထီၣ်တီထီၣ်တလၢဒုး လီၤပှ့ၤန့ၣ်လီၤ ဘၣ်တီလီၤကဒါက့ၤလီၤ, ပှၤထီၣ်လံလဲၣ်န့ၣ်, တတုၤဒံးဧါ လၢလံအံၤ, ထီၣ်ဘးလံနီၤ အပှၤချုးတဲဒံး ချုးတဲဒံး တၢ်ဆိၣ်ဂ့ၤလီၤ, ကဲထၢၣ် 10, တထၢၣ်ဃုပီ ထၢၣ် 10 ဒီးဃုမၢလံ, အခီၣ်ညါတၢ်ပှ့ၤထီၣ်တခါကဲခါကဲ သိပှ့ၤထီၣ်ရၤကၢ အဝဲအံၤခဲကီး အိၣ်တဲတစဲးဖိဒံး, သိခံဖါ, အံသၣ်ယဲၢ်တု, ဆိကမိၣ်လၢန့ၣ်န့ၣ် 2 ကံလိ, ညၣ်ဒၢ, မိၢ်ဂ့ၤကမိၣ်, ဘၣ်ဂီၢ်လံ, အဝဲအံၤပကလဲၤကၠီၤလၢ မီကွံ, ဒီးဟုသးအလိတဲဒံးဧါ, ပဲဘီ, အပၢ်လၢပဲဘီယၤမ့ၢ်ဂီၢ်, ပၢ်လၢပဲဘီတဲ တၢ်ဆိၣ်ဂ့ၤလဲၤလဲၤလီၤ ကဲပဟံးလီၤ, ပကလဲၤလီၤစ့လီၤ ပကလဲၤလီၤစ့လီၤ ကဲ ပကလီၤလီၤစ့လီၤ, ပကလီၤလီၤစ့လီၤ, တၢ ခံ သၢ လွံၢ် ယဲၢ် ၡိး နွံ ဃိး ခွံ 10, ကဲ တကလးဘး, တကလးဘးနီၤ, အဝဲအံၤလၢပလဲၤပှ့ၤတၢ်မူကီး ပန့ၢ်အါထီၣ်ဒီးညၣ်ဒၢအဂီၤတကးဒီးနီၤ, ညၣ်ဒၢအဂီၤတကးဒီး ပစ့န့ၣ်ဒီး အဝဲဒၣ်လၢဝဲဒၣ်ပူၤလီၤ, တိခိၣ်နဆိကမိၣ်တၢ်တဲကိၣ်ပိၢ်ယဲၢ်ဘးဒွးဝဲဒွးဝီၤစ့ဒီး န့ၢ်အါထီၣ်ညၣ်ဒၢအဂီၤတကးဘျီစ့လၢလိၤလီၤနီၤ, တၢ်ကခံဘ့ၣ်ခွါလၢ အဝဲန့ၣ်ဒီး ပကလဲၤကဒီးလၢ မီကွံ, မီကွံမ့ၢ်ယၤ မီကွံ, မီကွံအ border န့ၣ်နီၤ, ကဲဒီးပပှ့ၤတၢ်ဝံၤလံ, ကဲ ပကလဲၤထီၣ်လၢမီကွံအီၤ, မီကွံ မီကွံ, တလၢပှၤကွံလါဟ့လံ, ကဲလါလၢမၤလၢယၤလီၤ, ဘၣ်မၤဘၢဘၢလီၤ border တၢ်မၤစၢၤ, border လၢအကဲကဲလၢန့ၣ်, ဘၣ်ဟဲကွၢ်တဘျးတဘျး, ခိၣ်တၢ်ကိၣ်ပှ့ၤနီၣ်ပှ့ၤ, အဝဲခိၣ်တၢ်ကိၣ်, မဒုမတၤ တၢ်ဒိၣ်ဘၣ်လီၤအိၣ်လၢ connection သုနီၤ, ခိၣ်တၢ်ဟဲဆၢထၢၣ်ညါဖဲအံၤ, တၢ်သူတၢ်လီၢ်တန့ၣ်, တၢ်သူတၢ်လီၢ် အဝဲတၢ်သူကမၤစၢၤလီၤ, မ့ၢ်ဘၣ်လၢပှၤငါပှၤပဟဲယၤပဟဲတမုာ် တၢ်ပာ်ယံၤဖးတီဘၣ်, သိပှ့ၤခါပှ့ၤတမ့ၢ်န့ၣ် ကိးန့ၢ်ဆါယံၤဘၣ်, အိၣ်လၢတၢ်ဖံးတၢ်မၤစၢၤလီၤတၢ်လဲၣ်, ဘၣ်မၤစၢၤအံၤ ကဲ ကၠိဖိမး အိၣ်ဒံးအိၣ်ဒံးယံာ်တဒိၣ်ဘၣ်, ကၠိဖိပလဲၤကွံာ်လီၤ. တၢ်ဂ့ၢ်ဒိၣ်ဘၣ်တဲဝဲကျဲး နီၢ်မံၤဆ့ဝါဒိၣ်ဘၣ်နၤ, ပှၤမ့ၢ်တၢ်ဂ့ၢ်နီတစဲးဘၣ်, တၢ်လိၣ်လီၤမ့ၢ်ယၤဘၣ်ယၤ, အဝဲဒၢထံဒၢနိဘၣ်မနုၤ, မၤတၢ်ဘျီန့ၣ် ထီၣ်န့ၢ်လၢတယာ်ဟီဒီး, မ့ၢ်တၢ်ဂ့ၢ် တဝဲပျဲပာ်, အဝဲန့ၣ်ပှၤယီၤဝဲန့ၣ်အိၣ်ဒံး, နာ်က့ပကဘၣ်ယီၤ, ကဲ, တလံတလံ မီကွံ, လၢညါပဂုာ်ထီၣ်မတၤကါခံန့ၣ် ခီညါပဂုာ်ထီၣ်တန့ၢ်လၢၤဘၣ်, တၢ်ဖိကဘၣ်ပာ်ဖဲပျဲပာ်လီၤ မၤပာ်ဖိတၢ်ကၠီလီၤကဝဲ, မ့ၢ်ဟုသးလီၤ မၤလၢပိာ်ခွါလီၤ. ဘၣ်ကၠီခံဂၤဒၣ်. နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢအကွၢ်ယတၢ်ကစီၣ်သန့တခါအံၤ ကိးဒံကိးဂၤဒဲး, တနံၤညါအံၤခီန့ၣ်ဒုး အဝဲဒၣ်ဖိဒိၣ်မုၣ်ဘူးကခဲလၢာ်ခီနီၤ ဖိဒိၣ်ခွါအိၣ်တဂၤခံဂၤ, အါတက့ၢ်လၢအပိာ်မုၣ်လဲၤလဲၤလီၤ မ့ၢ်အ့ၣ်လိာ်သးဒုး ဆိကမိၣ်တၢ်ပိာ်မုၣ်နၢၤလီၤ တၢ်ပိာ်မုၣ်နီၣ်ဂံၢ်အါတစဲးဖိ, အဃိသတးဒီးန့ၣ် တနံၤညါပဟဲတုၤကဒီးလၢမီကွံ, မီကွံဧါနီၤ သရၣ် ယကိးပှၤတၢ်မံၤဘျၢၣ်အံၤပှၤယဲ, အအိၣ်ဝဲဒၣ်တၢ်ဒိၣ်ကွံတခါ မီကွံတခါ ယတယါတဘၣ်ဘၣ်, အဃိသတးဒီးန့ၣ်ဒီး ပဟဲတုၤတဘျီကဒီးလံ, ပဟဲတုၤန့ၣ်ဒီး ခီဖျိလၢတၢ်ဖံးစၢၤမၤစၢၤအဃိလီၤ, ဘုဘ့ၣ်ဘုသးဒီး အဝဲဒၣ်သိ ဒီးတၢ်အီၣ်ဂၤဖးတစဲးတမှဲး လၢပဒိးန့ၢ်ဘၣ်တၢ်မၤစၢၤတဘျီညါအံၤန့ၣ်ဒီး ခီဖျိလၢပှၤဆှၢဃီၤဝဲဒၣ်လၢကီၢ်ချၢအဃိန့ၣ် ယဘၣ်ယသ့ၣ်နီၣ်တဘၣ်ဆိ တၢ်လီၢ်တတီၤအံၤ, ဘၣ်မနုၤဃိသတးလဲၣ် ဖဲအပူၤကွံာ်တဘျီန့ၣ်ဒီး လၢဘီနီၤတတီၤ အဝဲထံမတၤဒ်လဲၣ် ထံမူ ထံမူကျိ တၢ်တတီၤန့ၣ်ဒီး တၢ်မၤစၢၤဟဲဝဲနုာ်ဒီး ယလဲၤဟ့ၣ်မၤစၢၤလံ လၢခံဝီတဝီဘျီန့ၣ်ဒီး ယနီၣ်ဘၣ်ဒီးလၢတၢ်တခါအံၤ အဃိသတးဒီးန့ၣ်ဒီး ယဟဲကဒီးဝဲဒၣ်န့ၣ်လီၤ. အဃိသတးန့ၣ် တၢ်တနံၤညါအံၤခီန့ၣ်ဒီး ပှၤလၢအမၤစၢၤဝဲဒၣ်တၢ်အီၣ်တၢ်အီ သ့ၣ်တဖၣ်အံၤန့ၣ် ယကဖးဖျါထီၣ်အမံၤတစဲးဖိ, ကဲဝဲဒၣ် ယဆိကမိၣ်သးကမ့ၢ်တၢ်အိၣ်ဖှိၣ်လီၤသ့နၤ ကိးလီၤအသုဝဲသ့ၣ်တဖၣ်မံၤလၢ Myanmar Christian Fellowship အိၣ်ဝဲဒၣ်လၢ Coffs လၢ Harbour လၢ New South Wales လၢကီၢ်အီစထြ့လယါ, ဆှၢဃီၤဝဲဒၣ်စ့ 10,000 ဘး, စ့ 10,000 ဘးန့ၣ်ဒီး ယလဲၤပှ့ၤဝဲဒၣ်တၢ်ဒီးန့ၢ်ဝဲ တမီၢ်အံၤ, ခိးယကကွၢ်ထံၣ်ဝဲန့ၣ်မ့ၢ်အ receipt ဝဲလဲၣ်ဖဲလဲၣ်, တၢ်လၢယပှ့ၤသ့ၣ်တဖၣ်န့ၣ် အိၣ်ဝဲဒၣ် ဟုသးန့ၣ် အထၢၣ် 10, သိန့ၣ်ခံဖါ, ဆိကမိၣ်န့ၣ် 2 ကံလိ, အံသၣ်န့ၣ် ယဲၢ်တုၢ်, ပဲဘီန့ၣ် တထၢၣ် အိၣ်လၢတၢ်ဖီလာ်နီၤ ဘၣ်ယၤ, ပဲဘီတထၢၣ်န့ၣ် အကံလိ 30, ဝံၤဘျီန့ၣ်ဒီး ညၣ်ဒၢန့ၣ် ခဲလၢာ်န့ၣ် သၢဖါ, ဝံၤဘျီန့ၣ်ဒီး မိၢ်ဂံၢ်သၣ်အဃ့န့ၣ် 3 ကံလိ, ပလဲၤပှ့ၤတၢ်ဒီး စ့လၢာ်ဝဲဒၣ် 10,000 တီတီကလာ်န့ၣ်လီၤ. အိၣ်ဝဲဒၣ်လၢ receipt တဘ့ၣ်အပူၤအံၤ အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် Myanmar Christian Fellowship လၢအသုဝဲသ့ၣ်တဖၣ်အတၢ်မၤစၢၤဒိၣ်မး, ဒီးပှၤလၢအဆဲးကျိးယၤဒုးမ့ၢ်ဝဲဒၣ် ပှၤကညီလီၤ. ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤတဲဝဲဒၣ် ပှၤလၢအလဲၤဘါသကိးတၢ်ဖဲန့ၣ်သ့ၣ်တဖၣ်န့ၣ် ကဲဝဲဒၣ်ပှၤတဘျုးကလုာ်ညါ, ပယီၤပာ် ပှၤကညီပာ် လၢကလုာ်လၢအဂၤသ့ၣ်တဖၣ်ပာ်က့ၤ အခီပညီကလုာ်ဒူၣ်လၢအအိၣ်ဝဲဒၣ် လၢကီၢ်ပယီၤပူၤသ့ၣ်တဖၣ် အသုဝဲပာ်ဖှိၣ်ထီၣ်သးဒီး လဲၤမၤသကိးဝဲဒၣ်တၢ်ဖဲန့ၣ်အဃိန့ၣ်ဒီး ထၢဝဲဒၣ်တၢ်မၤဘူၣ်သ့ၣ်တဖၣ်အံၤ ဒီးဆှၢဃီၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲမၢလီၤဃာ်ဝဲဒၣ်လၢတဲဝဲဒၣ် မၢဟဲဟ့ၣ်မၤစၢၤဝဲ တၢ်ဖံးစၢၤမၤစၢၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ် အဃိန့ၣ်ဒီး ယနီၣ်ဘၣ်ဝဲဒၣ် မီကွံဝံသးစူၤ အဝဲတၢ်လီၢ်တတီၤအံၤ ထံမူထီၣ်ပၢ ထံမူကျိတခါ ထံမူထီၣ်ပၢတခါ ယဘၣ်ပလီၢ်သးက့ ယကိးကမၣ်ဘၣ်မးမးလီၤ. ဒီးဒ်သိးလၢညါတအိၣ် ယလဲၤကိးကမၣ်အမံၤလွဲၢ်ဆးကျးဒၣ် နီၢ်ကီၢ်န့ၣ်ဒုး ယသ့ၣ်ညါဒ်ယသ့ၣ်ညါမးလၢယကဘၣ်ဟဲဖဲအံၤ ယကိးအမံၤဃီန့ၣ် လွဲၢ်ကမၣ်လၢအဂၤတတီၤ အဃိသတးဒီးန့ၣ် ဟဲတုၤဝဲဒၣ်ဖဲအံၤ ဒီးပထံၣ်လိာ်သးဒီးသရၣ် ဒီးသရၣ်မုၣ် အဝဲ ပထံၣ်လိာ်သးတဘျုးဘျီလံ အါတက့ၢ်လၢပထံၣ်လိာ်သးလၢလါ December တၢ်တလါညါအံၤ လၢ November ပထံၣ်လိာ်သးလံ December န့ၣ် ပကထံၣ်လိာ်စ့ၢ်ကီးသး ကဒီးသးန့ၣ်လီၤ. အဃိသတးဒီးန့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤ လၢအဝဲ သုဆှၢဃီၤသုတၢ်မၤစၢၤအံၤ ယလဲၤပှ့ၤ ဒီးယဟဲတီဆှၢ တုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်လီၤ ဖဲအသရၣ်မုၣ်နတဲ အဝဲတရံးတခါ ဘၣ်ဖဲအတဲာ်ညီပူၤက့လၢနတဲ, နတဲဖျါထီၣ်တစဲးဖိသ့ယၤ, ဒုးသ့ၣ်ညါကွၢ်ပှၤတစဲးဖိနီၤ, မ့ၢ်အကတီၢ်ကၠိတုၤယၤသရၣ်မုၣ် ပတၢ်လၢယအဲၣ်ဒိးတဲန့ၣ် ကဲဒၣ်ဒ်သိးတလါညါအံၤန့ၣ် ပမၤသးပတၢ်အီၣ်န့ၣ် အဝဲ တဘၣ်ဂီၢ်ဒိၣ်ဒိၣ်ဘၣ်မး, တဘၣ်ဂီၢ်ဒိၣ်ဒိၣ်ဘၣ်, ဘၣ်ဖဲတၢ်အီၣ်န့ၣ် အဝဲတဲာ်ဘျီဒ်န့ၣ် ကစၢ်ယွၤမၤလၢကျဲဒ်လဲၣ် ပတနီၣ်တီၢ်ဘၣ်မး, အဃိသတးန့ၣ် ခဲကဲ တနံၤဖဲမဟါ ပနၢ်ဟူတၢ်ဆဲးကျိး လၢပှၤတဲဘၣ်လၢသရၣ်ကဟဲ, ဘျီန့ၣ် ပသ့ၣ်ညါလၢကစၢ်ယွၤန့ၣ် မၤလၢအကတီၢ်ဒီးအကတီၢ်မး အဃိန့ၣ် တၢ်ဆိၣ်ဂ့ၤလၢပဂီၢ်န့ၣ် တလီၤတူာ်လီၤကာ်ဘၣ်. အဃိန့ၣ် ပသ့ၣ်ညါလၢကစၢ်ယွၤအဘျုးအဖှိၣ်န့ၣ် အတလဲၤသဒၣ်ဝဲဘၣ်မး, အဃိန့ၣ် ပစံးဘျုးကစၢ်ယွၤ, ဒီးပစံးဘျုးစ့ၢ်ကီးသရၣ် လၢကဲထီၣ်ခၢၣ်စးလၢပဂီၢ်မး. မ့ၢ် အဝဲန့ၣ်ဒီး ပသရၣ်မုၣ်လၢအဝဲကွၢ်ထွဲတၢ်ဖဲအံၤ, အတၢ်ပာ်ဖျါဒီး ယကနၣ်ဒီးယသးလဲၤညီတက့ၢ်ကလးက့ၤ, တၢ်တခါန့ၣ် တၢ်တဘၣ်ကွၢ်ထွဲပှၤဖိသၣ်အဂၤလၢအဆံညါ, မ့ၢ်ဆံးအါလဲၣ် ဝံသးစူၤနီၣ်ဂံၢ်ခဲလၢာ်, 26 ဂၤ, ပှၤ 26 ဂၤန့ၣ် တၢ်ကွၢ်ကွၢ်မးအံၤတၢ် အိၣ်ဝဲထဲ ပှၤဒိၣ်ထီၣ်သီလဲၤလဲၤ, အဃိသတးဒီးန့ၣ် ဒုးဘၣ်ဖဲအီၣ်ဝံၣ်အီဝံၣ်ပူၤလီၤ တဲညီလိၤလိၤ, ဒီးမ့ၢ်တဲပထံၣ်ဒုးကွၢ်ကးဝဲသ့ၣ်တၢ်ခါအံၤ, လဲၤကဝံၤတၢ်လၢထံကျိပူၤဒုး, အဃိသတးဒီးန့ၣ်ဒီး ဒ်သိးဒီးပသရၣ်မုၣ်ပာ်ဖျါဝဲဒၣ်အသိးလီၤ, ဒ်သိးဒီးပကဲပှၤခရံာ်ဖိအသိးဒီး ပကတဲညီလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဖးဒိၣ်တခါလီၤ. ကဲ မုၢ်ကီၢ်န့ၣ်တဲခၢၣ်စးလၢအဝဲဒၣ် ပကမၢကတိၤစံးဘျုးတၢ်လၢပယီၤကျိာ်နီတစဲးဖိတစဲးနီၤ, ဘၣ်မနုၤအဃိသတးလဲၣ် ယထံၣ်လၢ ပှၤလၢအမၤစၢၤတၢ်န့ၣ်ဒီး အမံၤဝဲဒၣ်လၢ Myanmar Christian Fellowship, အဃိန့ၣ်ဒီး ယဆိကမိၣ်သး မ့ၢ်မၤလၢပယီၤကျိာ်တစဲးဖိဒီး ပှၤလၢ အဝဲဒၣ်အမၤစၢၤတၢ်သ့ၣ်တဖၣ်န့ၣ်ဒီး ကနၢ်ဟူဘၣ်က့ၤဝဲဒၣ်တၢ်စံးဘျုးလၢပယီၤကျိာ်မ့ၢ်နီၤ. ကဲ ခၢၣ်စးဖဲလဲၣ်တဂၤလဲၣ်, ပာ်ဖျါထီၣ်သးစဲးဖိ, ဘၣ်မၤလၢတၢ်မံၤအစဲးဂၤ ကဲကီးတီၢ်တတုၤဘၣ်သ့ၣ်သ့ၣ်ဧါ ဆ့ၣ်နီၤသ့ ဆ့ၣ်နီၤသ့, မ့ၢ်မံနီၤဒုတကိးဘၣ်. အားလုံးပဲမင်္ဂလာပါရှင်။ အခုတော့ ကျွန်တော်တို့တွေ့ရတဲ့အတိုင်းပါပဲ။ အခုလိုလာရောက်လှူဒါန်းပေးတဲ့သူတွေအားလုံးကိုလည်း အထူးကျေးဇူးတင်ပါတယ်။ နောက်လည်း မြန်မာ Christian Fellowship လာရောက်ပြီးကူညီပေးတဲ့အတွက်လည်း အထူးကျေးဇူးတင်ပါတယ်။ နောက်လည်းလာပြီးလှူဒါန်းပေးဖို့အတွက်လည်းမျှော်လင့်ပါတယ်။ မြန်မာ Christian Fellowship ကိုလည်း အထူးကျေးဇူးတင်ပါတယ်။ အဝဲန့ၣ်မ့ၢ်ဝဲဒၣ်ပဖိဒိၣ်မုၣ်တဂၤအံၤ အဝဲကဲဝဲဒၣ်လၢ border အခၢၣ်စး ကတိၤစံးဘျုးက့ၤဝဲဒၣ်တၢ်လၢပယီၤအကျိာ်န့ၣ်လီၤ. ဒီးတဲဒ်တဲပယီၤကျိာ်နၤ, တၢ်မ့ၢ်တၢ်အိၣ်န့ၣ် ယကွၢ်ကၢ်ယအိၣ်ဒီး ယအိၣ်ဖျဲၣ် ယအိၣ်ဖျဲၣ်လၢကီၢ်ဆၢလီၤ ဒီးယကနၣ်ပယီၤတသ့ဝဲဘၣ်ဃး, အဃိသတးဒီးန့ၣ်ဒီး ယဆိကမိၣ်သးလၢပှၤလၢအမၤစၢၤတၢ်သ့ၣ်တဖၣ် ကနၢ်ဟူဘၣ်က့ၤဝဲဒၣ်တၢ်စံးဘျုးစံးဖှိၣ်သ့ၣ်တဖၣ်အံၤန့ၣ်ဒီး ကကဲထီၣ်တၢ်သူၣ်မံသးမုာ်လီၤ. တဲညီကဒ်လိၤလိၤ ကဲ သရၣ်မုၣ်န့ၣ်တဲအိၣ်ဒီးတၢ်သးဝံၣ်တဖျၢၣ်ဧါ. ကဲ အဝဲဒၣ်တချုးလၢပကမၤကတၢၢ်က့ၤ မၤကတၢၢ်ကညီတတဲအံၤလီၤ. ပစံးဘျုးစံးဖှိၣ်က့ၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. အဃိသတးဒီးန့ၣ် လၢအဝဲဒၣ် ပတၢ်ဟဲမၤစၢၤတဘျီညါအံၤ border ဖဲဖဲအံၤ အဝဲဒၣ်အိၣ်စ့ၢ်ကီးဒီးတၢ်သးဝံၣ် လၢကသးဝံၣ်ဒုးကနၣ်ပဝဲဒၣ်သ့ၣ်တဖၣ်န့ၣ်လီၤ. ကဲ မ့မ့ၢ်လၢတၢ်ဂီၤမူန့ၣ် ပကမၤကတၢၢ် ဆိပာ်စၢၤထဲထဲအံၤဘျီန့ၣ် ပကကနၣ်တၢ်သးဝံၣ်ဒီးတၢ်သးဝံၣ်ကတၢၢ်န့ၣ်ဒီး ပကမၤကတၢၢ်ကညီ ဖဲဖဲအံၤတဘျီဃီန့ၣ်လီၤ. ကဲ လဲၤသကိးကနၣ်သကိးတၢ်သးဝံၣ်တက့ၢ်. ကနၣ်မုာ်ဒိၣ်မးလီၤ. ကဲ ယကဒွးထီၣ်တၢခံသၢ ပကတဲတၢ်ဘျုးတထံၣ်နီၤ. ကဲ မၤမ့ၢ်ဒိၣ်စ့ၢ်ကီး. ကဲ တၢခံသၢ, တၢ်ဘျုး.